ဂီၤလၢအဂ့ၤ, နံၤလၢအဂ့ၤ, နၤလၢအဂ့ၤကိးဂၤဒဲး. အခါအံၤ ပတူၢ်လိာ်မုာ်ဘၣ်ကဒီး ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်တဖၣ်လၢ Rain Gold Karen Story Channel န့ၣ်လီၤ. ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်တဖၣ်, မ်နသုကပှဲၤဒီးတၢ်ဂံၢ်တၢ်ဘါ, တၢ်အိၣ်ဆူၣ်အိၣ်ချ့, မၤန့ၢ်အီၣ်ကဲ ပူၤဒုၣ်ပူၤဒါ နဒုၣ်နဒါ ကိးဒံနီၢ်ဂၤဒဲးန့ၣ်တက့ၢ်. တနံၤညါအံၤ Rain Gold အိၣ်ဝဲဒၣ်ဒီး တၢ်တဲဖိလၢအသီတယုၢ်ကဒီးန့ၣ်လီၤ. တၢ်တဲဖိတယုၢ်အံၤဟီဒုန့ၣ် ကမ့ၢ်ဝဲဒၣ်ဟံၣ်ဖိဃီဖိ အတၢ်ဂ့ၢ်တၢ်ကျိၤဒီး တၢ်တဲဖိတယုၢ်အံၤန့ၣ် မ့ၢ်ဝဲဒၣ်တၢ်ဂ့ၢ်နီၢ်ကီၢ်ဒီး တၢ်ကဲထီၣ်တ့ၢ်သးနီၢ်ကီၢ်သ့ၣ်တဖၣ်န့ၣ်လီၤ. မ့ၢ်တၢ်တဲဖိတယုၢ်အံၤန့ၣ် အခိၣ်တီမ့ၢ်ဝဲဒၣ် အဝၤအိၣ်တဆူၣ်အဃိ အဲၣ်ဘၢအဝၤဒီးပှၤမၤတၢ်ဖိ. ကဲ, မ့ၢ်ဒ်န့ၣ် ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်ဧၢ, အခါအံၤ ပကစးထီၣ်လဲၤလၢပတၢ်တဲန့ၣ်လီၤ. ပှၤမံၤလၢ မောင်ချစ် တဂၤအံၤ အသးသမူတအိၣ်လၢၤဘၣ်. မောင်ချစ် တဂၤအကၠိၣ်အံၤန့ၣ် အမဲာ်သၣ်ဒီးဟီၣ်ခိၣ်သ့ၣ်တဖၣ် ဘုးတးဝဲဒၣ်ဒီး အမဲာ်သၣ်န့ၣ် ကျးလီၤသးဒီးဟီၣ်ခိၣ်န့ၣ်လီၤ. မ့မ့ၢ်လၢအစုဟီဒုန့ၣ် အိးထီၣ်ဃာ်အသးဒီး အမိၢ်ပှၢ်န့ၣ် အိၣ်ဝဲဒၣ်လၢခိၣ်လီၤလးတကပၤန့ၣ်လီၤ. မ့မ့ၢ်လၢအခီၣ်ခံပၤဟီဒုန့ၣ် အိၣ်ဝဲဒၣ်လၢတၢ်ပူၤအဖီခိၣ်တကပၤန့ၣ်လီၤ. မ့မ့ၢ်လၢအနီၢ်ခိအမိၢ်ပှၢ်တဝးဟီဒုန့ၣ် အိၣ်ဝဲဒၣ်လၢတၢ်အပူၤ, အခီၣ်ဟီဒုန့ၣ် အိၣ်ဝဲဒၣ်လၢတၢ်ပူၤချၢဒီး အသံဒၣ်အံၤန့ၣ် အခိၣ်ဆိလီၤအသးလၢတၢ်ပူၤဒီး မ့မ့ၢ်လၢအခီၣ်ဟီဒုန့ၣ် အိၣ်ဝဲဒၣ်လၢတၢ်ပူၤချၢတဝးဒီး သံဝဲဒၣ်လၢလီၤပျံၤလီၤဖုးဒီး သံဝဲဒၣ်လၢဆူၣ်မဲာ်ကဲၤမဲာ်န့ၣ်လီၤ. အသွံၣ်သ့ၣ်တဖၣ် လီၤယွၤဝဲဒၣ်လၢတၢ်ပူၤဒီး အသွံၣ်သ့ၣ်တဖၣ်အံၤန့ၣ် ကျဲကျီဃုာ်အသးဒီး ထံသ့ၣ်တဖၣ်လၢအအိၣ်လၢတၢ်ပူၤတဆူအံၤန့ၣ်လီၤ. ဘၣ်တၢ်ကျီအကိာ်ဘိအံၤန့ၣ် ဖးဆူၣ်ညါ အကိာ်ဘိ ဘိကသီၣ်တဲာ်ဒီး ကဲဘုးက့ၤဝဲဒၣ်ထဲအဘ့ၣ်န့ၣ်လီၤ. အလိၤအမုၢ်ပှၢ်အနီၢ်ခိက့ၢ်ဂီၤဒီတဂၤလၢာ်န့ၣ် လီၤဂာ်ဒ်သိးဒီးပှၤကိးပနိၤဃာ်ဒီးဃဲးန့ၣ်လီၤ. အိၣ်ဝဲဒၣ်ထဲဃဲးအလီၢ်အကျဲလဲၤလဲၤန့ၣ်လီၤ. ပၢၤကီၢ်ယဲၢ်အခိၣ် ယဲၢ်အခိၣ်ခံဂၤတဂၤ အမံၤလၢအောင်မြင့်အံၤန့ၣ် ကွၢ်ဃီၤဒၣ်လၢ ယဲၢ်လၢအဟံးဃာ်တၢ်ပနီၣ် ဒိဃာ်တၢ်ဂီၤတဂၤအံၤအအိၣ်တကပၤန့ၣ်လီၤ. မ့မ့ၢ်လၢပှၤဒိတၢ်ဂီၤဖိ ပှၤပၢၤကီၢ်ယဲၢ်တဂၤအံၤဟီဒုန့ၣ် အဝဲဒိဃာ်ဝဲဒၣ် တၢ်သံအမူးတခါအံၤ အတၢ်ဂီၤအကပၤအကပၤန့ၣ်လီၤ. ဒိဝဲဒၣ်တဘ့ၣ်ဝံၤတဘ့ၣ်ဒီး ကွၢ်ဝဲဒၣ်တၢ်အိၣ်သးဒီး တယာ်ထံဝဲဒၣ်တၢ်အိၣ်သးသ့ၣ်တဖၣ်အံၤန့ၣ်လီၤ. ယဲၢ်အခိၣ်အောင်မြင့် ယဲၢ်အခိၣ်ခံဂၤတဂၤအံၤန့ၣ် အဝဲဖီၣ်ထီၣ်ဝဲဒၣ်တၢ်သံအကၠိၣ်အံၤဒီး ဃၣ်အီထီဝဲဒၣ် ဃၣ်ဘျၢၣ်ဘျ့းက့ၤဝဲဒၣ် ပှၤသံအကၠိၣ်အံၤန့ၣ်လီၤ. အ့ဟ့ၣ်, ပှၤတဂၤအံၤ တသံဘၣ်တမံၤန့ၣ်ဘၣ်ဒီး မၤသံဝဲဒၣ်တုၤလၢအသံလီၤနၤ, ဖးယဲၢ်စဲးညါနၤ. ပှၤဝဲအံၤ ပှၤမၤသံတၢ်တဂၤအံၤဒီး တမ့ၢ်လၢအကပူၤဘၣ်, တမ့ၢ်လၢအစံၣ်ကပူၤဘၣ်. ဖဲဟီၣ်ကဝီၤတပဲၣ်တဘၣ်န့ၣ် အိၣ်ဝဲဒၣ်ဒီးယဲၢ်သ့ၣ် လၢပှၤပၢၤကီၢ်ဖိသ့ၣ်တဖၣ် မ့ၢ်ဝံၤလီၤဒုန့ၣ် ဒူသဝီသူၣ်က့သးပှၢ်အတံၤသးအီၤဒီး ပှၤသဝီဖိတနီၤန့ၣ် ဟဲကွၢ်ဖှိၣ်ဝဲဒၣ်တၢ်ကဲထီၣ်သးအလီၢ်အံၤန့ၣ်လီၤ. တုၤလၢပှၤသဝီဖိသ့ၣ်တဖၣ်ထံၣ်ဝဲဒၣ်ပှၤသံကၠိၣ်အံၤဘျီဒုန့ၣ် အဝဲသ့ၣ်နၤအံၤသ့ၣ်န့ၣ် လီၤကမၢကမၣ်ဝဲဒၣ်ကိးဂၤဒဲးန့ၣ်လီၤ. လၢမောင်ချစ်အသးနါပှၢ်အလိၤန့ၣ် အိၣ်ဝဲဒၣ်ထဲဃဲးအလီၢ်အကျဲန့ၣ်လီၤ. မ့မ့ၢ်လၢပၢၤကီၢ်ယဲၢ်ပှၤဒိတၢ်ဂီၤဖိ ယဲၢ်မ့ၢ်ဟီဒုန့ၣ် ဒိဃာ်ဝဲဒၣ်တၢ်ဂီၤတဘ့ၣ်ဝံၤတဘ့ၣ်လီၤ. ကဲ, အကၠိၣ်အံၤန့ၣ် ပကဘၣ်ဆှၢလၢတၢ်ဆါဟံၣ်လီၤ. ပကဘၣ်ဖှဲးကွၢ် ပကဘၣ်မၤကွၢ်ဒံး, ပကဘၣ်ဟံးဒံးကသံၣ်သရၣ်အလံာ်အုၣ်သးဒံး. ပကဆှၢလၢတၢ်ဆါဟံၣ်အဂီၢ်အံၤဟီဒုန့ၣ် သဝီသးပှၢ်ဒီးပှၤသူၣ်က့သးပှၢ်သ့ၣ်တဖၣ် ဝံသးစူၤဟံးန့ၢ်ပှၤမူဒါနီၤ. ပှၤမၤသံတၢ်ကစၢ်တဂၤအံၤဒုး တမ့ၢ်လၢအကစံၣ်ဖျိးယံာ်ယံာ်ဘၣ်. မ့မ့ၢ်လၢပှၤဒိတၢ်ဂီၤဖိ ယဲၢ်ခံဂၤတဂၤ ယဲၢ်အောင်မြင့်ဟီဒုန့ၣ် မ့ၢ်ပှၤမၤသံတၢ်ကစၢ်တဂၤအံၤ အကစံၣ်အကျိၤအကျဲဖဲလဲၣ်. မ့ၢ်အကစံၣ်လၢကျဲမုၢ်ထီၣ်တကပၤ, မုၢ်နုာ်တကပၤ ကလံၤထံးကလံၤစိးတကပၤန့ၣ် တယာ်ကွၢ်ဝဲဒၣ်ဒီး ကွၢ်ဝဲဒၣ်တၢ်အိၣ်သးအခိၣ်အဃၢၤ ပၣ်ဝူကၠ့သ့ၣ်တဖၣ် ခဲလၢာ်ခဲဆ့န့ၣ်လီၤ. ဖဲတၢ်ကဲထီၣ်သးအခိၣ်အဃၢၤဝးဝးန့ၣ် အိၣ်ဝဲဒၣ်ဒီးဘုထူၣ်သ့ၣ်တဖၣ်န့ၣ်လီၤ. ဘုထူၣ်သ့ၣ်တဖၣ်အံၤ ထီၣ်ဝဲဒၣ်လါဟ့ဒီး ဖဲကလံၤဟဲအူထီၣ်အဆၢကတီၢ်န့ၣ် ဘုထူၣ်သ့ၣ်တဖၣ်အံၤ ဒံဝ့ၤဒံဝီၤဝဲဒၣ်ဒီး ဖျါဂ့ၤဒိၣ်မးန့ၣ်လီၤ. တၢ်ကဲထီၣ်သးအလီၢ်ဒီး မ့မ့ၢ်လၢအဝဲသ့ၣ်အလီၢ်ခံတကပၤ အဘၢၣ်စၢၤကအိၣ်ဝဲဒၣ် 3 မိုင်န့ၣ် အိၣ်ဝဲဒၣ်ဒီး ကျောက်အိုင် အသဝီတဖျၢၣ်, မ့မ့ၢ်လၢအဝဲသ့ၣ်အမဲာ်ညါ အဘၢၣ်စၢၤကအိၣ်ဝဲဒၣ် 1 မိုင်န့ၣ် အိၣ်ဒီးပဒဲကီအသဝီတဖျၢၣ်န့ၣ်လီၤ. တၢ်လီၢ်လၢမောင်ချစ်သံ, တၢ်လီၢ်လၢပှၤမၤသံမောင်ချစ်အံၤန့ၣ် မ့ၢ်ဝဲဒၣ်ကိးဝ့ဒ့ၣ်အစ့ဒီး လၢကိးဝ့ဒ့ၣ်အကမါဖိဆံးတဖျၢၣ်အပူၤန့ၣ်လီၤ. တဲဝဲဒၣ် တင်ဆွေ ဒီးမောင်ချစ် ဒီးဖါလ့ ပှၤဒီသကိးသၢဂၤအံၤန့ၣ် အိၣ်ဝဲဒၣ်သဝီတဖျၢၣ်ဃီလီၤ. တၢ်ကဲထီၣ်သးဟီဒ်န့ၣ်ကါအံၤ အဝဲသ့ၣ်ဒီသကိးသၢဂၤ အီသံးဝံၤမူထီၣ်သ့ဘျီဒ်န့ၣ် အဝဲသ့ၣ်ဟဲဃုအီၣ်ညၣ်လၢစံာ်ပျီအပူၤ လၢကမါဖိတဖျၢၣ်အံၤပူၤန့ၣ်လီၤ. ဖဲလၢမောင်ချစ်န့ၣ် အဝဲစိလီၤဒီး အဝဲထၢထီၣ်ညၣ်အဆၢကတီၢ်န့ၣ် အသကိးဖါလ့န့ၣ်နီၤ ကျီဝဲဒၣ်အသကိးမောင်ချစ်ကိာ်ဘိဒီးဃဲးန့ၣ်လီၤ. ဖဲလၢမောင်ချစ်ကိးပသူဒီးအလီၤဃံၤလၢတၢ်ပူၤအဆၢကတီၢ် မ့မ့ၢ်လၢပှၤဟဲသကိးဒီးအဝဲသ့ၣ်အမံၤလၢတင်ဆွေအီၤဒ်န့ၣ် ဟးထီၣ်စံၣ်ဝဲဒၣ်ဖဲန့ၣ်န့ၣ်လီၤ. ဖဲန့ၣ်အဆၢကတီၢ်န့ၣ် ဖါလ့တဂၤ စံၣ်လီၤဝဲဒၣ်လၢကမါတဖျၢၣ်အံၤပူၤဘျီဒ်န့ၣ်နီၤ တွံၢ်ထုးထီၣ်ဝဲဒၣ်မောင်ချစ်ဒီး စဲးဆဲးကဒီးဝဲဒၣ်မောင်ချစ် တထံၣ်ဘၣ်တထံၣ် တထံၣ်ဘၣ်တထံၣ်န့ၣ်လီၤ. တၢ်တဲဝဲဒၣ်တဘျီ ကျောက်အိုင်သဝီအိၣ်ဝဲဒၣ်တဖျၢၣ်, ကျောက်အိုင်သဝီတဖျၢၣ်အံၤပူၤန့ၣ် အိၣ်ဝဲဒၣ်ဒီးဟံၣ်ခိၣ် 300. ပှၤသဝီဖိလၢကျောက်အိုင်ပူၤသ့ၣ်တဖၣ်အံၤန့ၣ် အဝဲသ့ၣ်တၢ်ဖံးအီၣ်မၤအီၣ်အခိၣ်သ့ၣ်န့ၣ် မ့ၢ်ဝဲဒၣ် တၢ်သူၣ်တၢ်ဖျး မၤအီၣ်ဘုမၤအီၣ်ဃုာ်ဒီး ဘုၣ်အီၣ်ဘုၣ်အီတၢ်န့ၣ်လီၤ. ကျောက်အိုင်အသဝီဒီး လဲကိၣ်အဝ့ၢ်န့ၣ် ယံာ်ဝဲဒၣ် 5 မိုင်န့ၣ်လီၤ. ပှၤမံၤလၢ ကိးဝ့ဒ့ၣ်တဂၤအံၤ အိၣ်ဝဲဒၣ်လၢကျောက်အိုင်သဝီဒီး ဖံးအီၣ်မၤအီၣ်ဝဲဒၣ်ဘၣ်ဃးဒီး တၢ်သူၣ်တၢ်ဖျး မၤအီၣ်ဃုာ်မၤအီၣ်စ့ဒီး ဘုၣ်အီၣ်ဘုၣ်အီတၢ်န့ၣ်လီၤ. ဝ့ဒ့ၣ်အစ့သ့ၣ်တဖၣ်အိၣ်ဝဲဒၣ်အ့ကၣ်လၢအဆံန့ၣ်လီၤ. မၤအီၣ်ဘုလၢတၢ်စူၤခါဒီး မ့မ့ၢ်လၢတၢ်ဂၢၢ်ခါတၢ်ယီၤခါဟီဒ်န့ၣ် မၤအီၣ်ဝဲဒၣ်ပဲဒီးတၢ်သူၣ်တၢ်သၣ်တၢ်ဒိးတၢ်လၣ်လၢအဂုၤအဂၤသ့ၣ်တဖၣ်န့ၣ်လီၤ. ခီဖျိလၢအတၢ်ဖံးတၢ်မၤသ့ၣ် တၢ်သူၣ်အီၣ်ဖျးအီၣ် တၢ်ဘုၣ်အီၣ်ဘုၣ်အီသ့ၣ်တဖၣ်အံၤအဃိသတးန့ၣ် ဝ့ဒ့ၣ်တဂၤ ကျိၣ်ဖိစ့ဖိတၢ်ဟဲနုာ်သ့ၣ်တဖၣ် ဂ့ၤဝဲဒၣ်ဒိၣ်မးန့ၣ်လီၤ. ဝ့ဒ့ၣ်န့ၣ် အမ့ၢ်ဝဲဒၣ်စံးကစၢ်တဂၤလၢ တ့အိၣ်ဝဲဒၣ်ဟံၣ်ဖးဒိၣ် ဟံၣ်သ့ၣ်ဘၣ်ဖးဒိၣ်ဒီး ဒုးထီၣ်ဃာ်ဝဲဒၣ်အခိၣ်ဒီးသိးပျါန့ၣ်လီၤ. ဒီးမ့ၢ်ဝဲဒၣ်စံးကစၢ် စံးသထ့တဂၤလၢ ပှ့ၤဃာ်ဝဲဒၣ်တၢ်ဂီၤမူ TV သ့ၣ်တဖၣ်န့ၣ်န့ၣ်လီၤ. ပကတဲဒ်လဲၣ်, ကၠိအဆၢကတီၢ်ဖဲန့ၣ်အခါန့ၣ် ပှၤလၢအအိၣ်ဒီးတၢ်ဂီၤမူ, ပှၤလၢအအိၣ်ဒီး TV, ပှၤလၢအအိၣ်ဒီးကစဲးသ့ၣ်မနုၤသ့ၣ်တဖၣ်န့ၣ်မ့ၢ်နီၤ, ပဘၣ်တဲလၢအတၢ်အိၣ်တၢ်ယၢၤ, ဒီးပတဲသ့လၢပှၤသ့ၣ်တဖၣ်အံၤန့ၣ် မ့ၢ်ဝဲဒၣ်ကဲဝဲဒၣ်သထ့န့ၣ်လီၤ. ဘၣ်မနုၤဃိလဲၣ်, ကၠိအဆၢကတီၢ်ဖဲန့ၣ်အခါန့ၣ် ပှၤဖံးအီၣ်မၤအီၣ်တၢ်ဖိ, ပှၤမၤတၢ်ဖိ, မၤလၢဂီၤအီၣ်လၢဂီၤ, မၤလၢဟါအီၣ်လၢဟါသ့ၣ်တဖၣ်မ့ၢ်ဂ့ၤ, ပှၤလၢအဆင်ပြေထီၣ်တစဲးတမှဲးဖိသ့ၣ်တဖၣ်မ့ၢ်ဂ့ၤန့ၣ်, အဝဲသ့ၣ်ပှ့ၤကစဲး radio တၢ်ဂီၤမူ TV သ့ၣ် တန့ၢ်ဒံးဘၣ်နီၤ. ဘၣ်မနုၤဃိလၢတန့ၢ်ဘၣ်န့ၣ်, ကၠိဆၢကတီၢ်ဖဲန့ၣ်အခါန့ၣ် တၢ်ဂီၤမူကစဲး radio သ့ၣ်တဖၣ်န့ၣ် အပှ့ၤဒိၣ်မး. အဃိသတးဒီး ဝ့ဒ့ၣ်န့ၣ်နီၤ, တုၤလၢအဝဲပှ့ၤဝဲဒၣ် TV ကစဲးသ့ၣ် တၢ်ဂီၤမူသ့ၣ်န့ၢ်ဘျီဒုန့ၣ်, လၢသဝီတဖျၢၣ်အပူၤအံၤန့ၣ် အဝဲမ့ၢ်ဝဲဒၣ်ပှၤမၤသ့အီၣ်အိၣ်တဂၤဒီး အကဲဝဲဒၣ်သထ့န့ၣ် ပတဲအီၤသ့န့ၣ်လီၤ. ကိးဝ့ဒ့ၣ်န့ၣ် မ့ၢ်ပှၤတဂၤလၢ ဘၣ်ဃးထီၣ်ဒီးစံးဘှါယ့ကွဲးန့ၣ် အဝဲထံၣ်ကၠိဝဲဒၣ်မ့ၢ်နီၤ. မ့ၢ်ဘၣ်ဃးထီၣ်ဒီးစံးဘှါယ့တၢ်ဖံးအီၣ်မၤအီၣ်တကပၤန့ၣ် အခိၣ်နူာ်ချ့မး. ဘၣ်ဆၣ်သနာ်က့ ပှၤကညီကၠါသိးဒီး ကိုဝင်းတင် န့ၣ် အတၢ်အိၣ်တၢ်ယၢၤ ကျိၣ်ဖိစ့ဖိဟဲနုာ်ဂ့ၤဘၣ်ဆၣ်သနာ်က့န့ၣ် မ့မ့ၢ်လၢအသးတကပၤဟီဒုန့ၣ် တအိၣ်ဘၣ် စိတ်ချမ်းသာ ဘၣ်, တအိၣ်ဘၣ်သးချမ်းသာ ဘၣ်မ့ၢ်နီၤ, တအိၣ်ဘၣ်လၢတၢ်သူၣ်မံသးမုာ်အပူၤဘၣ်. ဘၣ်မနုၤအဃိလဲၣ်န့ၣ် ကိုဝင်းတင် န့ၣ် အိၣ်ဝဲဒၣ်ဒီးတၢ်သးဘံၣ်တၢ်ဆါ, ခီပညီန့ၣ် တၢ်ကသါဃံး ဘၣ်ဃးဒီးပသိၣ်အတၢ်ဆါမ့ၢ်နီၤ. အဝဲန့ၣ်ဘၣ်အီကသံၣ်ဘၣ်ဆဲးကသံၣ်မးမးလီၤ. ဘၣ်ဟးကၠီၤပလီၢ်ဃာ်ဒီးတၢ်ကသါ oxygen အဒၢသ့ၣ်တဖၣ်မးမးလီၤ. သထ့ ကိုဝင်းတင် အပိၢ်အံၤန့ၣ် နမ့ၢ်ကွၢ်အီၤန့ၣ် လီၤဂာ်ကၠါသိးဒီးကလံၤမ့ၢ်ဟဲန့ၣ် အကဒံကွံာ်လီၤ. အိၣ်ဝဲဒၣ်ဃဲၤပဲာ် အိၣ်ဝဲဒၣ်ဒီးအဃံဒီးဘ့ၣ်လီၤနီၤ. အဃိသတးန့ၣ် အတၢ်ဖံးတၢ်မၤသ့ၣ်တဖၣ်အံၤ အကစၢ် နုာ်လီၤကွၢ်ထွဲဝဲဒၣ်တကဲကိးထံကိးမီဒဲးဘၣ်. အဃိသတးန့ၣ်နီၤ သထ့ ဝင်းတင် အံၤန့ၣ် ငါးဘၣ်ဝဲဒၣ် မောင်ချစ်, ဖါလေး, တင်ဆွေ အဝဲသ့ၣ်ဒီသကိးသၢဂၤအံၤလီၤ. ပှၤသၢဂၤအံၤ ခီဖျိလၢအမၤတၢ်မၤဂ့ၤ ဒီးသထ့ ဝင်းတင် နၤအံၤသ့ၣ်န့ၣ် နာ်အီၤအဝဲသ့ၣ်ဘူၣ်အဃိသတးဒီး ကယဲၢ်မ့ၢ်တၢ်ဖံးတၢ်မၤန့ၣ် အးလီၤဝဲဒၣ်လၢပှၤဒီသကိးသၢဂၤအံၤအစုလိၤခဲလၢာ်ခဲဆ့န့ၣ်လီၤ. မ့မ့ၢ်လၢသထ့ ကိုဝင်းတင် အဒီမိၢ်ဝၤခံဂၤအံၤဟီဒုန့ၣ် အဝဲသ့ၣ်န့ၣ် ကဲသထ့ဘၣ်ဆၣ်သနာ်က့ အတပာ်ဒိၣ်ပာ်ထီလီၤအသးဘၣ်. ဒီးမ့ၢ်ဒီမိၢ်ဝၤ ပှၤဒီမိၢ်ဝၤခံဂၤလၢအသူၣ်ဂ့ၤအသးဝါမ့ၢ်နီၤ. ပှၤမၤတၢ်ဖိသ့ၣ်တဖၣ်အံၤနၤအံၤသ့ၣ်န့ၣ် အတပာ်ဝဲဒၣ်လၢ ယၤယကဲသထ့ နၤန့ၣ်နကဲပှၤမၤတၢ်ဖိ, တပဲာ်ဖးနီၤဖးဝဲဒၣ်အပတီၢ်ဘၣ်. အဃိသတးန့ၣ်နီၤ အတၢ်ဖံးတၢ်မၤသ့ၣ်တဖၣ်အံၤန့ၣ် လဲၤထီၣ်လဲၤထီမး လဲၤထီၣ်လဲၤထီန့ၣ်လီၤ. သထ့ ဝင်းတင် အစ့ၤဒီး အအိၣ်အဟံၣ်အသဝီန့ၣ်နီၤ အဘၢၣ်စၢၤအိၣ်ဝဲဒၣ် 3 မိုင်, အဘၢၣ်စၢၤယံၤဝဲဒၣ် 3 မိုင်ညါအဃိသတးန့ၣ် သထ့ ဝင်းတင် တဂၤ ကဟဲကွၢ်ထွဲဝဲဒၣ်ကိးနံၤဒဲးန့ၣ် ဟဲဝဲဒၣ်တကဲဘၣ်. အဃိသတးဒီး ပျၢ်လီၤဝဲဒၣ်အမါ ဒ်သိးဒီးအမါန့ၣ် ကကွၢ်ထွဲကတီခိၣ်ရိၣ်မဲ ဘၣ်ဃးဒီးကျိၣ်ဖိစ့ဖိ ဘၣ်ဃးဒီးတၢ်ဟ့ၣ်လီၤပှၤမၤတၢ်ဖိအဘူးအလဲကျိၣ်ဖိစ့ဖိသ့ၣ်တဖၣ် အးလီၤဝဲဒၣ်လၢအမါစုပူၤခဲလၢာ်ခဲဆ့န့ၣ်လီၤ. သထ့ ဝင်းတင် အမါန့ၣ် အမံၤလၢ မၢ်ငြိမ်းအေး, မၢ်ငြိမ်းအေး န့ၣ် ဒ်သိးဒီးအမံၤလီၤ. တၢ်လၢ ငြိမ်းအေး န့ၣ် ပမ့ၢ်တဲလၢပှၤကညီကျိာ်န့ၣ် အခုၣ်မ့ၢ်နီၤ, အိၣ်ဒၣ်ခုၣ်ယုၢ်ယၤဒီး သထ့ ဝင်းတင် အမါအမံၤလၢ မၢ်ငြိမ်းအေး အံၤန့ၣ် ဒ်သိးဒီးအမံၤန့ၣ် အဝဲအိၣ်ဒၣ်ခုၣ်ယုၢ် အိၣ်ဒၣ်အ့ၣ်အ့ၣ်စ့စ့လီၤယၤဒီးနီၤ. လၢအဝၤဖီခိၣ်န့ၣ်နီၤ ခီပညီ ပိာ်မုၣ်ဂိၣ်တယါယဲၢ်ပၢ်န့ၣ် အဝဲ ဂုာ်ကျဲးစၢးအိၣ်ဝဲဒၣ်လၢဂ့ၤကတၢၢ်လီၤယၤဒီးနီၤ. အဝဲထံၣ်ဃာ်ဝဲဒၣ် ပိာ်မုၣ်ဂိၣ်တယါယဲၢ်ပၢ် လၢအဝၤဖီခိၣ်န့ၣ် ကျၢၤကျၢၤန့ၣ်လီၤနီၤ. သထ့ ဝင်းတင် အမါ မၢ်ငြိမ်းအေး န့ၣ် အတမ့ၢ်ပှၤတအိၣ်ဆူၣ်အိၣ်ချ့ဘၣ်, တမ့ၢ်တၢ်ဆါကစၢ်ကၢ်သိးဒီး အဝၤသထ့ ဝင်းတင် ဘၣ်. မၢ်ငြိမ်းအေး န့ၣ် အသးနံၣ်ကအိၣ်ဒံးဝဲဒၣ်ထဲ 30 ဘျဲၣ်ဘျဲၣ်ဖိဒီး အဒိၣ်တၢ်ဂ့ၤဒံးဘၣ်ဖၢဒီး မ့ၢ်ဝဲဒၣ်ပိာ်မုၣ်တဂၤလၢ အနီၢ်ခိက့ၢ်ဂီၤအ body အပိၢ်သ့ၣ်မနုၤသ့ၣ်န့ၣ်နီၤ အိၣ်ဝဲဒၣ်တီတီတ့တ့ဒီး နီၢ်ခိက့ၢ်ဂီၤအတၢ်ဃံတၢ်လၤသ့ၣ်တဖၣ်အံၤန့ၣ် ထုးန့ၢ်ဝဲဒၣ်ပှၤပိာ်ခွါသ့ၣ်တဖၣ်အသးန့ၣ်လီၤ. တၢ်ဆၢကတီၢ်ယံာ်ထီၣ်ယံာ်ထီၣ်ဘျီဒုန့ၣ် မၢ်ငြိမ်းအေး န့ၣ်နီၤ ပကတဲဒ်လဲၣ် တၢ်ဆံၣ်ဒီးအံသၣ်နမ့ၢ်ပာ်ဃုာ်န့ၣ် အကဲထီၣ်မနုၤဒ်လဲၣ်န့ၣ်နီၤ မၢ်ငြိမ်းအေး နၤအံၤသ့ၣ်န့ၣ် အဝဲကဲထီၣ်ဝဲဒၣ်ဒ်န့ၣ်လီၤ. မၢ်ငြိမ်းအေး တဂၤ ကဲထီၣ်ဝဲဒၣ်ဒီး အပျဲၢ်ပှၤမၤတၢ်ဖိ မောင်ချစ် န့ၣ်လီၤ. မၢ်ငြိမ်းအေး တဂၤ ဘၣ်အိၣ်ဝဲဒၣ်လၢတၢ်မၤလီၢ်လၢဃုာ်ပူၤစ့ပူၤ ကိးဆၢကိးကတီၢ်ဒဲးအဃိသတးဒီး ယံာ်ထီၣ်ယံာ်ထီၣ်ဘျီဒုန့ၣ် အဝဲဘၣ်မဲာ်လီၤသးဒီး ပှၤမၤတၢ်ဖိအပျဲၢ် မောင်ချစ် တဂၤအံၤဘျီဒုန့ၣ် အဝဲသ့ၣ်ခံဂၤ အီဝဲဒၣ်ပီၣ်လဲၣ်ထံတဘျီဝံၤတဘျီ တဘျီဝံၤတဘျီဒီး သးသူအီၤပီၣ်လဲၣ်ထံဒီး အီဘၣ်ဆၣ်သနာ်က့န့ၣ် သးသူထံတလီၤမၢ်ဘၣ်. မ့ၢ်ဘၣ်တဲန့ၣ် မၢ်ငြိမ်းအေး န့ၣ် အဝဲအိၣ်လၢစ့ပူၤတၢ်မၤလီၢ်ပူၤ ကိးဆၢကိးကတီၢ်ဒဲးလီၤအဃိသတးဒီး အဝဲအဲၣ်ဘၢဝဲဒၣ်အဝၤဒီး မောင်ငြိမ်းအေး န့ၣ် ဖဲတၢ်မၤလီၤဖျဲၣ်လီၤဃိအဆၢကတီၢ်ခါမ့ၢ်ဂ့ၤ, ဖဲပှၤအိၣ်ဘှံးအဆၢကတီၢ်ခါမ့ၢ်ဂ့ၤ, ကိးဆၢကိးကတီၢ်ဒဲးန့ၣ် အဲၣ်ဘၢအဝၤဒီး ပှၤမၤတၢ်ဖိအပျဲၢ် မောင်ငြိမ်းအေး န့ၣ်လီၤ. နီၢ်ဧၢ, ယဘၣ်အိၣ်ခူသူၣ်ခူလံာ်ဒဲးနၤကအံၤ, ဘျဲထီၣ်ဘၣ်ဒ့ဖိလံ. ဒ့ဖိအဲၣ်ဒိးအိၣ်သးဒီးနီၢ်ဖျိဖျိဖျါဖျါလံ. ဘၣ်လဲၣ်နီၢ်, မ့ၢ်ကၢ်န့ၣ် ဒ့ဖိဘၣ်အိၣ်ခူသူၣ် ဘၣ်အိၣ်ခူလံာ်ဒဲးနီၢ်ကကအံၤထီဘိလီၤဧါ. ဒ့ဖိဒုး ဒ့ဖိတဲနၤလံနီၢ်, ဒ့ဖိအဲၣ်ဘၣ်နီၢ်တပှၢ်လီၤ. ဒ့ဖိဒုး ဒ့ဖိအိၣ်ယံၤဒီးနီၢ်တကဲနီတစဲးလၢၤဘၣ်. ဒ့ဖိလီၤဖးဒီးနီၢ်တကဲနီတစဲးလၢၤဘၣ်. ဒ့ဖိဘၣ်ဟဲထံၣ်ခူသူၣ်လိာ်သးဒီးနီၢ်, ဘၣ်ဟဲအိၣ်ခူသူၣ်ဒီးနီၢ်ကကအံၤန့ၣ်ဧါ. တမုာ်ဘၣ်ဒ့လၢၤဘၣ်, တကျၢၤသးဘၣ်ဒ့နီတစဲးလၢၤဘၣ်. မ့မ့ၢ်လၢမါငြိမ်းအေးဟီဒုန့ၣ် မံနီၤဝဲဒၣ်လၢ မောင်ချစ် အစုဒုၣ်အသးနါပှၢ်အလိၤဒီး ကွၢ်ထီၣ်ဝဲဒၣ်အဒ့ဖိမောင်ချစ်အမဲာ်ဒီး, မောင်ချစ်ဧၢ, ကရီတၢ်ဘၣ်ဒးသု, အိၣ်ခိးတစဲးဖိလီၤ. တၢ်ဆၢကတီၢ်တယံာ်လၢၤဘၣ်ဒ့ဖိ, နီၢ်နာ်က့သ့ၣ်န့ၣ်ဧါ, ကၢ်သိးဒီးဒ့ဖိဘၣ်သးအိၣ်ဒီးနီၢ်န့ၣ် နီၢ်နာ်က့သ့ၣ်န့ၣ် ဘၣ်သးအိၣ်ဝဲ. တၢ်မ့ၢ်သးဒ့ဖိဧၢ, တယံာ်လၢၤဘၣ်, အိၣ်ခိးတကၠိဖိလီၤ, ဝံသးစူၤတစဲးဖိလီၤနီၤ, စိာ်နသးတစဲးဖိနီၤ. တၢ်ဖုပှၢ်လၢဟံၣ်တဂၤန့ၣ် တတီၤညါအံၤ အကိးအါထီၣ်မးအါထီၣ်လီၤ. အကသါဃံးအါထီၣ်မးအါထီၣ်လီၤ. နကွၢ်ဝဲမး, အအိၣ်တီၢ်ဂ့ၤအဃံဒီးအဘ့ၣ်လီၤတမ့ၢ်ဧါ. နီၢ်ဆိကမိၣ်န့ၣ်ဧါဒ့ဖိ, တယံာ်တမီၢ်ဘၣ်ဒီး အတၢ်မၤကဘၣ်ဝံၤဒၣ်ဟီ, နီၢ်ဒ့ဖိနီၤ, အိၣ်ခိးပာ်စၢၤ, ဝံသးစူၤပာ်စၢၤတစဲးဖိ, နီၢ်, နၢ်လိၤမ့ၢ်ဧါ, နီၢ်ကီၢ်လီၤနီၤနီၤ, အနီၢ်ကီၢ်, အနီၢ်ကီၢ်လီၤယၤဒီး, ကဲဒ့ဖိ, မုၢ်ဟါလီၤလံ, နီၢ်ကဘၣ်က့ၤဒံး နီၢ်, က့ၤဒံးတဂ့ၤသၢ, နီၢ်တက့ၤဒံး ဘၣ်မၤမနုၤဒ်လဲၣ်ဒ့ဖိ, နီၢ်ကဘၣ်က့ၤလီၤ. နီၢ်တဂၤအံၤသ့ၣ်, နီၢ်တဂီၢ်ဒီးသၢ. ဒ့ဖိ, ဃးဃ့ညါနီၤနၤအံၤ, လူၤစိ လူၤစိ, မၤမ့ၢ်ချ့ မၤမ့ၢ်ချ့, ခဲကီးဒီး တၢ်ဆါကစၢ်, တၢ်ဖုပှၢ်လၢဟံၣ်တဂၤန့ၣ် ကအိၣ်ခိးကွၢ်လၢ်လီၤယခိၣ်ဒီး, အၢနီၤ. ဖဲန့ၣ်နီၤ, မါအ့ည့ဒီး မောင်ချစ် ခံဂၤအံၤန့ၣ်, အဝဲသ့ၣ်အီဝဲဒၣ်ပီၣ်လဲၣ်ထံတဂီၢ်ဝံၤတဂီၢ်ဒီး တၢ်အဲၣ်သ့ၣ်တဖၣ်အဖီဖးထီၣ်ဝံၤ အဖီဖးထီၣ်က့ၤဝဲဒၣ်န့ၣ်လီၤ. အဝဲသ့ၣ်အိၣ်ဃုာ်လိာ်သးဒ်အံၤန့ၣ်, ယံာ်ထီၣ်ယံာ်ထီၣ်ဘျီဒုန့ၣ်, မ့မ့ၢ်လၢအသကိးတ့ၢ်စွ့ဒီး ဖါလ့ခံဂၤအံၤဟီဒုန့ၣ်, အဝဲသ့ၣ်ပာ်သူၣ်ပာ်သးဘၣ်ဝဲဒၣ်ဘျီဒုန့ၣ်, အဝဲသ့ၣ်ယံာ်မံၤဘၣ်ဒီး အဝဲသ့ၣ်ထံၣ်ချုးဝဲဒၣ်မ့ၢ်နီၤ. ဘၣ်ဆၣ်သနာ်က့န့ၣ်, အဝဲသ့ၣ်ဘၣ်ယိၣ်ဝဲဒၣ်လၢသထ့မုၣ်န့ၣ် အကမဲာ်ဆှးအဃိသတးဒီး, အဝဲသ့ၣ်ဒီသကိးခံဂၤအံၤန့ၣ် တတဲဖျါထီၣ် တတဲပျးဘၣ်ဝဲ, ဒီးအဝဲသ့ၣ် အိၣ်ဝဲဒၣ်ဒ်သိးဒီး တသ့ၣ်ညါတၢ်နီတမံၤဘၣ်န့ၣ်လီၤ. ဘၣ်ဆၣ်သနာ်က့ မ့မ့ၢ်လၢအဝဲသ့ၣ်သကိးမောင်ချစ်ဟီဒုန့ၣ်, အဝဲသ့ၣ်တဲဝဲဒၣ်ယၤဒီးနီၤ, သကိးမောင်ချစ်ဧၢ, နမၤမနုၤဒ်လဲၣ်န့ၣ် ပသ့ၣ်ညါထွဲ, ပထံၣ်ထွဲခဲလၢာ်လီၤ. ဘၣ်ဆၣ်သနာ်က့ အခီၣ်ထံးခါဒုး ပတဘၣ်သးတဲနၤဘၣ်. တၢ်မ့ၢ်သးပမ့ၢ်တတဲနၤဘၣ်ဒီး ပတကဲထီၣ်နသကိးလၢအဂ့ၤဘၣ်အဃိသတးဒီး ပကြၢးတဲနၤလီၤ. သကိးမောင်ချစ်, တၢ်လၢဒုၣ်တၢ်နၢ်သီ ပှၤဟးအဲၣ်ပှၤဖိပှၤမါန့ၣ် အတဂ့ၤဘၣ်. နမ့ၢ်တမၤလၢၤဘၣ်န့ၣ် ကဂ့ၤ. ဖဲအဆၢကတီၢ်အိၣ်ဒံးအခါအံၤန့ၣ် နမ့ၢ်ထုးဝံၤနသးန့ၣ် အကဂ့ၤလၢနဂီၢ်လီၤသကိး. တုၤလၢအသကိးခံဂၤတဲအီၤဒ်န့ၣ်ဘျီဒုန့ၣ်, မ့မ့ၢ်လၢမောင်ချစ်ဟီဒုန့ၣ်, အဝဲတဲက့ၤဝဲဒၣ်အသကိးလၢ သကိးသ့ၣ်ဧၢ, တၢ်သ့ၣ်တဖၣ်အံၤမနုၤဒုးလီၤဆီလဲၣ်. နသုတဲယၤဒ်န့ၣ် ယၤယကဲဒုၣ်တၢ်နၢ်သီ, ဒုၣ်တၢ်နၢ်သီန့ၣ်မ့ၢ်လံ. နသုက့ၤကွၢ်က့ၤဝဲမ့ၢ်ထံ, သုဆိကမိၣ်ထံဝဲထံ. နီၢ်ကီၢ်ကၢ်န့ၣ်ယၤန့ၣ် ယကဲပၠးလၢဖိသၣ်ခွါနီၢ်ဆါဒံး, အီၤန့ၣ် ဖိတဂၤအမိၢ်, မ့ၢ်ကွၢ်လၢပှၤဆူဟီဒုန့ၣ် ပှၤဘၣ်ဒိပှၤဆါဟီဒုန့ၣ် လၢယၤဟီတမ့ၢ်ဧါ. ဘျီဒုန့ၣ် အဝဲတဲကဒီးဝဲဒၣ်လၢ ယတၢ်ဘူၣ်ချံဟဲန့ၢ်ကကါအံၤဒီး ယတၢ်ဘူၣ်ဒီးယကစၢ်ယဒိးန့ၢ်ဘၣ်တၢ်ခွဲးတၢ်ယာ်ကကါအံၤန့ၣ်ဘၣ်လဲၣ်. နသုတနၢ်လိၣ်ယၤဘၣ်န့ၣ်, နသုသးတမုာ်ယၤဘၣ်န့ၣ်, တလိၣ်ဟဲသိၣ်ယၤဟဲသဲယၤနီတဂၤဘၣ်. ယတၢ်ဘူၣ်ဒီးယကစၢ်ဒီး အဝဲန့ၣ် ဟဲန့ၢ်န့ၢ်ယၤကါအံၤလီၤဒီး အဆၢကတီၢ်မ့ၢ်ဘၣ်ဒီး အပတုာ်သးလီၤအံၤ သကိးသ့ၣ်ဧၢ, သုတဘၣ်လိာ်ခိၣ်ဘၣ်. ဘျီဒုန့ၣ် တဘၣ်ကဲထီၣ်တနၢ်လိၣ်ယၤတဂ့ၤသၢနီၤ. ဖါလ့န့ၣ် အသကိးဖါလ့န့ၣ် တမ့ၢ်ဘၣ်သကိးမီၤဆ့း, တၢ်ဂ့ၢ်ဝဲအံၤန့ၣ် နမ့ၢ်ကွၢ်လၢတၢ်ဘူၣ်တၢ်ဘါတကပၤ, နမ့ၢ်ကွၢ်လၢတၢ်ဘူၣ်တၢ်ဘါအသနၢၣ်တကပၤန့ၣ် မ့ၢ်တၢ်ဂ့ၢ်တခါလၢ တဟ့ၣ်ခွဲးဟ့ၣ်ယာ်ဃာ်ဝဲဒၣ်ဘၣ်. နမ့ၢ်ကွၢ်လၢ လူမှုရေး လၢပှၤတဝၢတၢ်သိၣ်တၢ်သီ လၢပဒိၣ်အတၢ်သိၣ်တၢ်သီတကပၤနၤအံၤသ့ၣ်န့ၣ် တဟ့ၣ်ဃာ်ဝဲဒၣ်တၢ်ခွဲးတၢ်ယာ်က့ၢ်ဘၣ်. ဘျီဒုန့ၣ် တၢ်လၢကၠီဝင်းတင်န့ၣ် အကဲဝဲဒၣ်ပကျေးဇူးရှင်, အကဲဝဲဒၣ်ပတၢ်ဘျုးတၢ်ဖှိၣ်အကစၢ်တမ့ၢ်ဧါ. အရ့ဒီးပှၤနၤအံၤသ့ၣ်န့ၣ် ကသိးဒီး ဒီဘိးဒီတံၢ်ဒီပုၢ်ဒီဝဲၢ်လီၤ. အခါအံၤနမၤတၢ်ကါအံၤန့ၣ် လီၤဂာ်ကသိးဒီး နဟ့ၣ်ဆၢက့ၤနကျေးဇူးရှင်, နဟ့ၣ်ဆၢက့ၤနတၢ်ဘျုးတၢ်ဖှိၣ်အကစၢ်လၢတၢ်အၢလီၤ. ယအဲၣ်ဒိးတဲန့ၣ်ကါအံၤ သကိးမီၤဆ့း, လၢပိာ်မုၣ်တကပၤ အမ့ၢ်တ့န့ၢ်နၤထံကျိၤ, နဟီဒုန့ၣ် နကဘၣ်ယွၤလီၤနၤအံၤသ့ၣ်န့ၣ်, ထံကျိၤတဘိအံၤ နကြၢးယွၤလီၤဧါ, တကြၢးယွၤလီၤဧါန့ၣ်, နကဘၣ်ဆိကမိၣ် နကဘၣ်ပဲာ်ဖးနီၤဖးလီၤ. ယတဲနၤမ့ၢ်တန့ၢ်ဘၣ်သၢပျၢၤဟီဒုန့ၣ်, ယကဘၣ်တဲဖျါထီၣ်ပသထ့ဝင်းတင်ဒီး ယကဘၣ်တြီနၤတုၤလၢန့ၣ်လီၤ. ခီဖျိလၢဖါလ့အတၢ်ကတိၤသ့ၣ်တဖၣ်အဃိသတးန့ၣ်, မီၤဆ့းတဂၤ ပှံၢ်ထီၣ်ဝဲဒၣ်ဖါလ့ဒိၣ်မးဒီး ကွၢ်ဝဲဒၣ်ဖါလ့တမုာ်နီတစဲးဘၣ်န့ၣ်လီၤ. ပှၤကညီဒ်သိးဒီးဖါလ့ဟီဒုန့ၣ် မ့ၢ်ပှၤကညီတကလုာ်လၢအယိအတီ သူၣ်ဘျၢသးဘျၢဒီး မ့ၢ်ပှၤတဂၤလၢသူၣ်ဂ့ၤသးဝါလီၤ. ဒီးအဝဲမ့ၢ်ထံၣ်တၢ်တဂ့ၤတဘၣ်ဘၣ်, တၢ်တတယါဘၣ်, တၢ်တတုၤသိးထဲသိးလၢအမဲာ်ညါန့ၣ်, အဝဲတအိၣ်ဃိဒိဘၣ်ဒီး အဝဲမ့ၢ်ဘၣ်မၤစၢၤမၤစၢၤ, အဝဲမ့ၢ်ဘၣ်နုာ်လီၤဘှါစဲဒီး ဘှါစဲဝဲဒၣ်န့ၣ်လီၤ. ဖဲန့ၣ်နီၤ, မီၤဆ့းန့ၣ် အဝဲတပာ်ဖျါထီၣ်တၢ်သူၣ်ဒိၣ်သးဖျိးလၢအမဲာ်အနါဘၣ်. ဘၣ်ဆၣ်သနာ်က့န့ၣ်နီၤ, လၢအသးပူၤန့ၣ် အဝဲကူၣ်ထီၣ်ဝဲဒၣ်, အဝဲကူၣ်ထီၣ်ဝဲဒၣ်လၢအသးပူၤ, အဝဲကမၤဝဲဒၣ်ဖါလ့တုၤလၢ ဖါလ့ဘၣ်ဟးထီၣ်ကွံာ်လၢတၢ်မၤအပူၤန့ၣ်လီၤ. စးထီၣ်ဖဲန့ၣ်ဝံၤအလီၢ်ခံန့ၣ်, မီၤဆ့းန့ၣ်နီၤ, အဝဲတဲဒၣ်ဒီး ဖါလ့မ့ၢ်ဂ့ၤ, အရ့လိာ်သးဒီးဖါလ့မ့ၢ်ဂ့ၤန့ၣ်, တၢ်တဆီတလဲသးနီတမံၤဘၣ်, ဒီနံၤဒီးအ့ကၢ်သိးဒီး အပူၤကွံာ်လၢညါလီၤယၤဒီးနီၤ. ဘၣ်ဆၣ်သနာ်က့ မ့မ့ၢ်လၢဖါလ့ဟီဒုန့ၣ်, ပှၤကကူၣ်အၢကူၣ်သီအီၤလီၤ. ဒုၣ်ဒါအဘူးကတၢၢ်အိၣ်လၢအဃၢၤလီၤန့ၣ်, အဝဲတသ့ၣ်ညါဝဲဒၣ်ဒီး အတပာ်သူၣ်ပာ်သးဘၣ်ဝဲဒၣ်နီတစဲးဘၣ်. ဘၣ်တနံၤန့ၣ်, ကဲ, ဖါလ့, နအဲၣ်ဒိးတဲသးမနုၤဒ်လဲၣ်. တတီၤညါအံၤ, ယစ့လီၤမၢ်တလီၢ်လီၢ်လီၤ. အခီၣ်ထံးခါဟီဒုန့ၣ်, ယဆိကမိၣ်လၢယပာ်အလီၢ်ကမၣ်, အခါအံၤဟီဒု မ့ၢ်ဝဲလဲၣ်. ဖါလ့, တၢ်လီၢ်ဃၢၤနၤအံၤ, တနံၤဘၣ်တနံၤ, နဒ်ရၤထီၣ် နဒ်ဒူထီၣ်လီၤမုၢ်. အခါအံၤ, တုၤဒၣ်လဲာ်လၢ နအီၣ်ဟုၣ်ယဖဲဘူၣ်လံမုၢ်, နအီၣ်ဟုၣ်ယထူဘူၣ်မုၢ်နၤအံၤ. ယဖဲလီၤမၢ်န့ၣ် ယကဟးဃုညါ, မ့ၢ်ဝဲလဲၣ်. တၢ်လီၢ်ဃၢၤယလဲၤထံၣ်က့ၤလၢ နဆ့ကၤစုထီလၢနချံးကၤတဘ့ၣ်န့ၣ် အကဆိးလီၤ. အဝဲအံၤန့ၣ် ယချုးန့ၢ်ပှဲၤမဲာ်ပှဲၤနါလီၤနီၤ. ဘၣ်ယၤဒီး လၢနသုဖီခိၣ်ဒီး ယဂ့ၤတဘၢဘၢညါဒီး နသုမၤယၤကါအံၤ နသုသးတိၢ်က့ၤမုၢ်. ဘၣ်ဆၣ်သနာ်က့န့ၣ်, ယၤန့ၣ် ယမ့ၢ်ပှၤတဂၤလၢ တၢ်ပာ်သူၣ်ပာ်သးလဲၢ်လီၤ. ယတတဲဒူသဝီသူၣ်က့သးပှၢ်က့ၢ်ဘၣ်, ယတတၢဘၣ်ဒီးပှၤဘၣ်မူဘၣ်ဒါက့ၢ်ဘၣ်. တၢ်မ့ၢ်သးတမံၤဟီဒုန့ၣ်, စးထီၣ်မုၢ်တနံၤညါအံၤဒီးခါဆူမဲာ်ညါန့ၣ်, နတဘၣ်မၤတၢ်မၤလၢယအိၣ်လၢၤဘၣ်. ဖဲန့ၣ်အဆၢကတီၢ်န့ၣ် မ့မ့ၢ်လၢဖါလ့ဟီဒုန့ၣ် မိာ်ထီၣ်အခိၣ်မးတဘူၣ်လၢၤဘၣ်. လၢတၢ်မဲာ်ဆံးနါဆံးပူၤဒီး စိလီၤဃာ်ဝဲဒၣ်အခိၣ်န့ၣ်လီၤ. မ့မ့ၢ်လၢမၢ်ညိအ့ဒီး မီၤဆ့ၣ်ဟီဒုန့ၣ် တဂၤဒီးတဂၤကျ့ၣ်လိာ်သးတဘျးတဘျးဒီး သးခုခူသူၣ်ဝဲဒၣ်လၢအမဲာ်ချံပူၤန့ၣ်လီၤ. အဝဲသ့ၣ်သးခုဒၣ်အံၤန့ၣ် အိၣ်ဖျါထီၣ်ဝဲဒၣ်လၢအမဲာ်ချံ အဝဲသ့ၣ်ခံဂၤတၢ်ကွၢ်လိာ်သးအပူၤန့ၣ်လီၤ. ဖဲအပူၤကွံာ်တနွံအတီၢ်ပူၤန့ၣ် မါညါအ့န့ၣ် တဲဝဲဒၣ်လၢအစ့လီၤမၢ်, စ့လီၤမၢ်တလီၢ်လီၢ်လီၤ. မ့မ့ၢ်လၢဖါလ့ဟီဒုန့ၣ် အဝဲအစ့အလုၢ်လၢ်အသကဲးပဝးသ့ၣ်တဖၣ်န့ၣ်ဂ့ၤမးနီၤ, အဝဲတအီၣ်ဃုာ်တၢ်ဘၣ်, အဝဲနာ်လီၤအီၣ်ကစၢ်သးလီၤ. တၢ်တနံၤဃီဃီန့ၣ် မါညါအ့န့ၣ် အဝဲမၢလီၤဝဲဒၣ်အဝၤဘျီဒုန့ၣ် ဟဲကိးဝဲဒၣ်အဝၤလၢတၢ်မၤအလီၢ်ပူၤယါဒီးနီၤ. ဖဲန့ၣ် အတဲဝဲဒၣ်အဝၤလၢ သးထူသးဖဲလီၤမၢ်, မ့ၢ်သးပာ်ကမၣ်ဟီဧါယါဒီးနီၤ. ဘျီဒုန့ၣ် မၢဝဲဒၣ် တ့ၣ်စွ့ၤ, မီၣ်ဆ့ၣ် ဒီးဖါလ့, အဝဲသ့ၣ်ဟးဃုယါဒီးနီၤ. တချုးလၢဟးဃုဒံးဘၣ်အခါန့ၣ် အဝဲသ့ၣ်စံးဝဲဒၣ်ယါဒီးနီၤ, မ့ၢ်နသုထံၣ်ဘၣ်တဂၤဂၤက့ဧါ, မ့ၢ်နသုဟံးန့ၢ်ဘၣ်ဖုးက့ဧါ. အဝဲသ့ၣ်သၢဂၤန့ၣ်နီၤ, အဝဲသ့ၣ်တအၢၣ်လီၤတတူၢ်လိာ်နီတဂၤဘၣ်မးနီၤ. အဃိသတးန့ၣ် ဖဲန့ၣ်ကဲ ပှၤမၤတၢ်ဖိသ့ၣ်တဖၣ်အဆ့ကၤန့ၣ် ဟးဃုကွၢ်ယါဒီးနီၤ လၢအထၢၣ်အမီၤအသ့ၣ်တၢ်ပူၤနၤပူၤ လီၤဂာ်ဒ်သိးဒီး ပှၤကၠီၤဃာ်ဝဲဒၣ်တၢ်ဂဲၤကလံၣ်တၢ်ဒိတၢ်တဲာ်န့ၣ်လီၤ. လၢခံကတၢၢ်လီၤဒုန့ၣ် ပှၤလဲၤထံၣ်က့ၤဝဲဒၣ်ဖဲတဘိအံၤအိၣ်ဝဲဒၣ်လၢ ဖါကလ့အဆ့ကၤအကျါန့ၣ်လီၤ. တၢ်ဝဲအံၤန့ၣ် မ့ၢ်ပှၤကူၣ်အီၤလီၤ, မ့ၢ်တၢ်ကူၣ်လီၤန့ၣ် ဖါလ့တဂၤသ့ၣ်ညါဘၣ်ဝဲဒၣ်ဖဲန့ၣ်န့ၣ်လီၤ. သနာ်က့သ့ၣ်န့ၣ် အခါအံၤ တၢ်ဆၢကတီၢ်တအိၣ်လၢဖါလ့အဂီၢ်လၢၤဘၣ်. ဖါလ့တဂၤ တနီၤထီၣ်ဒီတဂၤလၢာ်ဒီး အမဲာ်ထီၣ်ဂီၤနါထီၣ်ဂီၤဒီး ပၢၤဃာ်ဝဲဒၣ်အတၢ်မဲာ်ဆှးသ့ၣ်တဖၣ်အံၤဘျီဒုန့ၣ် ဟးထီၣ်ဝဲဒၣ်လၢသထ့ဝ့ဒ့ၣ်အမဲာ်ညါန့ၣ်လီၤ. တၢ်လၢသထ့ဝ့ဒ့ၣ်ဟီဒုန့ၣ် အမ့ၢ်ပှၤတဂၤလၢအတၢ်တဲတအါဘၣ်, မ့ၢ်ပှၤတဂၤလၢအအိၣ်အ့စ့စ့လီၤအဃိသတးဒီး ဖါကလ့ကက့ၤတဲက့ၤအီၤ ကတဲပၠးက့ၤအီၤ တၢ်အိၣ်သးသ့ၣ်မနုၤသ့ၣ် ဖါကလ့ကဖြေရှင်းဘၣ်သးနၤအံၤသ့ၣ်န့ၣ် ကိးဝ့ဒ့ၣ်တဟ့ၣ်အခွဲးနီတမံၤဘၣ်. ဘၣ်မနုၤဃိလဲၣ်, ပှၤချုးဝဲဒၣ်အီၤလဲၣ်ပူလဲၣ်ကၢ်မးနီၤ, ပှၤမ့ၢ်န့ၣ် ပှၤချုးအီၤကဲၤမဲာ်ကဲၤနါ ပှဲၤမဲာ်ပှဲၤနါအဃိသတးဒီး အဝဲမ့ၢ်တဲဝဲဒၣ်တမံၤဂ့ၤတမံၤဂ့ၤနၤအံၤသ့ၣ်န့ၣ် တမ့ၢ်လၢကိးဝ့ဒ့ၣ်ကတူၢ်လိာ်ဘၣ်. ဖါကလ့တဂၤ မ့ၢ်ပှၤတဂၤလၢအသူၣ်ဂ့ၤသးဝါ, မ့ၢ်ပှၤတဂၤလၢအယိတီအဘျၢလိၤလီၤ. ခီဖျိလၢ တၢ်ဂ့ၢ်တခါအံၤအဃိသတးန့ၣ် အခါအံၤအတၢ်အိၣ်မူပူၤ ပှဲၤဝဲဒၣ်ဒီးတၢ်မဲာ်ဆှးဒီး တၢ်သူၣ်ဆါသးဆါ တၢ်သူၣ်ဘၣ်ဒိသးဘၣ်ဒိသ့ၣ်တဖၣ်န့ၣ်လီၤ. ဖဲလၢဖါလ့ဟးထီၣ်ဝဲဒၣ်လၢကိးဝ့ဒ့ၣ်အမဲာ်ညါအဆၢကတီၢ်န့ၣ် ဖါလ့တဂၤဃၣ်ကွၢ်လီၤတၢ်တထံၣ်, ဃၣ်ကွၢ်လီၤတၢ်လၢအလီၢ်ခံတထံၣ်န့ၣ်လီၤ. ဖဲလၢသထ့ကိးဝ့ဒ့ၣ်အမဲာ်တလံၣ်နါတလံၣ်အဆၢကတီၢ်န့ၣ် မီၣ်ဆ့ၣ်ဒီးမါညါအ့ခံဂၤ အဝဲသ့ၣ်ကွၢ်လိာ်သးကျ့ၣ်လိာ်သးတဂၤတဘျးဘျီဒုန့ၣ် နံၤကမှံထီၣ်ဝဲဒၣ်လၢ တၢ်သူၣ်မံသးမုာ် လၢတၢ်သူၣ်ခုသးခု လၢတၢ်မၤနၢၤတခါခါအပူၤန့ၣ်လီၤ. ဖဲန့ၣ် ဖါလ့တဂၤ လၢတၢ်သူၣ်ဆါသးဆါအပူၤန့ၣ် တဲဝဲဒၣ်မီၣ်ဆ့ၣ်လၢ အၢယၤဒီး ဖဲလၢနကွဲးဂ့ၤခါဒီးမၤပာ်စၢၤဆိသု, ယၤယတမ့ၢ်ပှၤတဂၤလၢ အကူၣ်ဆဲးပှၤချၢဃံဒီးဃဲးတမ့ၢ်ဘၣ်. ယၤန့ၣ်ယၤ ယမ့ၢ်ပှၤတဂၤလၢ အဲၣ်ဒိးဆဲးတၢ်လၢမဲာ်တကီၢ်ကီၢ်မဲာ်လီၤ. ဒ်သိးဒီးယဘၣ်မဲာ်ဆှးအံၤန့ၣ် ယတၢ်မဲာ်ဆှးသ့ၣ်တဖၣ်အံၤန့ၣ် နကဘၣ်ခီလဲဒီးနသးသမူလီၤ. နကဘၣ်ဟ့ၣ်က့ၤယတၢ်မဲာ်ဆှးသ့ၣ်တဖၣ်အံၤအပှ့ၤဒီး နသးသမူလီၤ. မီၣ်ဆ့ၣ်, ဘှီလီၤပာ်စၢၤနသး. ပှၤယိပှၤတီဒ်သိးဒီးဖါလ့တဂၤအံၤန့ၣ် တဘျီညါအံၤ အတၢ်မဲာ်ဆှးဒီးအသကဲးပဝးသ့ၣ်တဖၣ်အံၤန့ၣ် ကသ့ဃၢၤဝဲဒၣ်ဒီးသွံၣ်ဒီးသွံၣ်န့ၣ်လီၤ. ကလံၤသ့ၣ်တဖၣ်ဟဲအူထီၣ်ဒီး ဘုအထူၣ်သ့ၣ်တဖၣ်န့ၣ် ယုာ်လီၤအသးလၢအစ့ၣ်တထံၣ်ထံၣ်, ယုာ်လီၤသးလၢအထွဲတထံၣ်ထံၣ်ဒီး ဖျါဂ့ၤဝဲဒၣ်ဒိၣ်မး. မ့မ့ၢ်လၢတ့ၣ်စွ့ၤဒီး မီၣ်ဆ့ၣ်ခံဂၤ အဝဲသ့ၣ်ဆ့ၣ်နီၤအီသံးလၢ အတံၤဖိလူၤအစ့ဒဲပူၤန့ၣ်လီၤ. တၢ်လၢအကူၣ်ထီၣ်ဖးလီၤဝဲဒၣ်သ့ၣ်တဖၣ် အကဲထီၣ်လိၣ်ထီၣ်အဃိသတးဒီး မီၣ်ဆ့ၣ်တဂၤ, မီၣ်ဆ့ၣ်ဒီးမါညါအ့ခံဂၤ အဝဲသ့ၣ်သူၣ်မံသးမုာ်ဝဲဒၣ်ဒိၣ်မး. ဖဲလၢဖါလ့တအိၣ်လၢၤဘၣ်အလီၢ်ခံန့ၣ်, ဖါလ့ဟးထီၣ်ဝံၤအလီၢ်ခံန့ၣ် အဝဲသ့ၣ်ခံဂၤ ကွၢ်ဖဲဘီၣ်သးကဲထီၣ်ကဲထီၣ်, ကွၢ်ဖဲဘီၣ်သးအိၣ်န့ၣ် ခီပညီန့ၣ် လိာ်လးဒိၣ် freedom မ့ၢ်ဒံးအပူၤကွံာ်လၢညါသၢကသုၣ်ဒံးန့ၣ်လီၤ. အဝဲသ့ၣ်အီဝဲဒၣ်ပီၣ်လဲၣ်ထံန့ၣ် ဒ်အီဒ်လီၤဒိ, ဒ်အီဒီးဒ်သးသူထံန့ၣ်လီၤ. မ့မ့ၢ်လၢတ့ၣ်စွ့ဟီဒုန့ၣ် အမ့ၢ်ပှၤတဂၤလၢအတခဲတၢ်နီတမံၤက့ဘၣ်. တၢ်မ့ၢ်တဟဲဘၣ်ဆၢဘၣ်ကွၢ်ဒီးအီၤဘၣ်. ကျဲလၢအဝဲကအီၣ်ဘၣ်အဂီၢ်မ့ၢ်အိၣ်န့ၣ်ဘၣ်လံ. အဝဲတခဲတၢ်နီတမံၤဘၣ်. လၢသထ့ဝ့ဒ့ၣ်အစ့အနၢၣ်ထံးတကပၤန့ၣ် မောင်ချစ်ဒီးဖးလ့ ဒီးတ့ၣ်စွ့ အဝဲသ့ၣ်သၢဂၤ ခူၣ်ဃာ်ဝဲဒၣ်ကမါဖိဆ့ကီးဖိတဖျၢၣ်. ကမါနာ်အံၤသ့ၣ်န့ၣ် တမ့ၢ်ကမါဖးလဲၢ်ဘၣ်မးနီၤ, ကမါအကလဲၢ်မ့ၢ်ဒံးထံကမျၢၢ်တစဲးဖိလီၤ. ခူၣ်ဃာ်ဝဲဒၣ်ကမါဖိတဖျၢၣ်အံၤန့ၣ် ဖဲတၢ်စူၤခါအီၤဒုန့ၣ် ထံအိၣ်ဝဲဒၣ်ပှဲၤပှဲၤယၤဒီးနီၤ, လၢစ့ခီၣ်ဘ့ၣ်ပူၤန့ၣ် ထံပှဲၤပှဲၤ. တုၤလၢတၢ်ယီၤထီၣ်ဘျီဒုန့ၣ် တုၤလၢထံလီၤသံးဘျီဒုန့ၣ် ညၣ်ဖိသ့ၣ်တဖၣ်န့ၣ် အဝဲသ့ၣ်ဂုာ်အသးသမူ ဟးဃုဝဲဒၣ်လၢထံအိၣ်အါအလီၢ်တမ့ၢ်ဧါ. တုၤလၢတၢ်ယီၤထီၣ်ဘျီဒု ထံလီၤသံးဘျီဒုန့ၣ် ညၣ်သ့ၣ်တဖၣ်အံၤ က့ၤဝၢ်လီၤဖှိၣ်ဝဲဒၣ်ဖဲ ကမါဖိတဖျၢၣ်အံၤပူၤန့ၣ်လီၤ. အဝဲအံၤန့ၣ်မ့ၢ်ဝဲဒၣ် တလိၣ်နဃုကွံာ်အီၣ်ညၣ်ဒီးပှၤဘၣ်, တလိၣ်လၢနဃုခးအီၣ်ညၣ်ဘၣ်မးနီၤ. အိၣ်တကိးဒၣ်နဝၢ်လီၤဖှီၣ်လၢကမါပူၤလီၤ. တ့ၣ်စွ့, အီသု, စှၤရၤလဲၣ်နတၢ်အံၤ, ဟါ, မောင်ချစ်, ယအီလီၤဖဲမုၢ်ကၢၤတဘျုးဃီခံခွးညါဒီး, ဘၣ်လိၣ်နကိၢ်ဘၣ်, ယကအီဒၣ်တၢ်လီၤ. မောင်ချစ်ဒီးတ့ၣ်စွ့ခံဂၤ အီသံးတခီခီဒီး ဒုးအီၣ်လိာ်သးသ့တဂၤတခွးဒီး တဲသကိးတၢ်ပၢလၢပၢ်လါန့ၣ်လီၤ. ဖဲန့ၣ်အဆၢကတီၢ်န့ၣ် ဝဲဟံၣ်သကိးသ့ၣ်, ခီဖျိလၢပှၤကိးဝဲသ့ၣ်အဃိသတးဒီး အဝဲသ့ၣ်ကွၢ်ဃီၤဒၣ်လၢပှၤကိးတၢ်အံၤန့ၣ်လီၤ. ဟါ, ဖးလံ, ယၤဖးလံလီၤဒီး နသုဆိကမိၣ်မတဂၤလဲၣ်. တၢ်လီၢ်ဃၢၤနသု ဘၣ်ဂီၢ်လၢအံၤဟီမုၢ်, သုတခွဲးတံၢ်လိာ်သးနီတစဲးလဲၣ်သကိးသ့ၣ်. အဝဲသ့ၣ်ဒီသကိးခံဂၤ အမဲာ်အနါဟးဂီၤဝဲဒၣ်တဘျီဃီဖဲန့ၣ်န့ၣ်လီၤ. မ့မ့ၢ်လၢဖးလံဟီဒုန့ၣ် လီၤဂာ်ကၢ်သိးဒီး အတကျၢၤတၢ်နီတမံၤဘၣ်ဘျီဒုန့ၣ် လၢတၢ်နံၤကမှံပူၤ လၢတၢ်သူၣ်ခုသးခုပူၤန့ၣ် တဲဝဲဒၣ်ဒီး တ့ၣ်စွ့ဒီးမောင်ချစ်န့ၣ်လီၤ. မ့မ့ၢ်လၢမောင်ချစ်ဟီဒုန့ၣ် အမဲာ်အနါဟးဂီၤတထံၣ်န့ၣ် အကစၢ်သ့ၣ်ညါလီၤသးဘျီဒုဒီး မောင်ချစ်တဂၤ ကရီကဒါပာ်မၤက့ၤအသး ဘှီဘၣ်ထီၣ်က့ၤအမဲာ် ဆဲးနံၤကမှံထီၣ်က့ၤဝဲဒၣ်အမဲာ်ဘျီဒုန့ၣ် တဲက့ၤဝဲဒၣ်ဖးလံလၢ ဟါ, သကိးဖးလံ, သ့ၣ်နီၣ်ဘၣ်နၤက့နၤ, လၢအံၤသု ဘၣ်မဲာ်လီၤဒီးနဟဲန့ၣ် သၢဂၤဒု ဘၣ်မဲာ်လီၤနၤအံၤ, ဟဲသု, ဒီး ယၤနၤအံၤသ့ၣ်န့ၣ် ယဟဲဖဲဖဲအံၤ ယစံးကူလၢ ယကဟဲအီသံးဒီး တမ့ၢ်ဘၣ်နသုအီသုကမၤဖဲလဲၣ်အံၤ. ပဝဲဒၣ်ပအီဒၣ်အံၤမ့ၢ်ဝံၤဘျီဒုန့ၣ် ပကလဲၤလၢကမါနီတထံၣ်ဧါ, မ့ၢ်ကန့ၢ်အီၣ်ညၣ်တဘ့ၣ်ဘ့ၣ်က့ဧါ. ဂ့ၤဒီးနီၤ, အန့ၢ်ဝဲသု အခါအံၤထံလီၤသံးထီၣ်ကယီကယီလံဒီး, ကဲ, အံၤ ဆဲးအီၣ်သကိး, ပဘၣ်ဆဲးဝဲသု. စးထီၣ်ဖဲန့ၣ် အဝဲသ့ၣ်ဒီသကိးသၢဂၤ အီဝဲဒၣ်သံးတဂၤတခွးဒီး တဲသကိးနံၤကဝဲၢ်ပျီၢ်ကဒီဒီးမုာ်ဒိၣ်မးန့ၣ်လီၤ. ဘၣ်ဆၣ်သနာ်က့ဖးလံန့ၣ် ဘၣ်ဃးဒီးတၢ်ဂ့ၢ်လၢအဝဲဘၣ်ဟးထီၣ်လၢအတၢ်မၤပူၤန့ၣ် အဝဲတအါထီၣ်ဒီး အဝဲတစးထီၣ်တဲဝဲဒၣ်နီတထံၣ်ဘၣ်. ဖးလံတဂၤအမူၤထဲလဲၣ်ထဲလဲၣ်ဘၣ်ဆၣ်သနာ်က့န့ၣ် ဘၣ်ဃးဒီးတၢ်ဂ့ၢ်လၢအဟးထီၣ်လၢ သထ့အတၢ်မၤလီၢ်န့ၣ်နီၤ အဝဲတတဲဝဲဒၣ်နီတစဲးဘၣ်. တဖျါနီတစဲးဘၣ်. အဝဲအိၣ်ဝဲဒၣ်ပံၤပံၤယံာ်ယံာ်ဂၢၢ်ဂၢၢ်ကျၢၤကျၢၤလီၤမးနီၤ. အဝဲဟးတဲလီၤနံၤဒၣ်လၢတၢ်ဂ့ၢ်ဃၣ်ဃၢၤသ့ၣ်မနုၤသ့ၣ် ကဖီၣ်အီၣ်ညၣ်သ့ၣ်ဧါမနုၤသ့ၣ်ဧါ တၢ်ဂ့ၢ်လၢန့ၣ်ဟီမးနီၤ အဝဲတဲဝဲဒၣ်န့ၣ် ပှၤဒီသကိးသၢဂၤအံၤ အီသကိးဝဲဒၣ်သံးစးထီၣ်လၢဖၢမုၢ်ဂီၤလံ. ဒီးအခါအံၤန့ၣ်နီၤ ဘၣ်ဝဲဒၣ်လၢမုၢ်ထူၣ်မုၢ်ဃ့ၢ်လီၤလံ. ကယဲၢ်မ့ၢ်အဝဲသ့ၣ်အီသံးအဘူးအလဲအလုၢ်အပှ့ၤသ့ၣ်တဖၣ်န့ၣ် တၢ်ဂ့ၢ်ကီတအိၣ်ဘၣ်, မောင်ချစ်လီၤဝဲဒၣ်ခဲလၢာ်န့ၣ်လီၤ. ဝဲသကိး, မုၢ်ဃ့ၢ်လီၤလံကါအံၤဒုး ပကဘၣ်လဲၤလီၤနၤ. နသုကလဲၤလၢကမါကုာ်လီၤ. ကလဲၤလီၤနၤ. ဒီးသကိးဧၢ, သုမ့ၢ်ကလဲၤဒၣ်ဒီး ဘၣ်ကျဲယံၤဒီး, ယၤနၤအံၤသ့ၣ်န့ၣ် အခါအံၤယနုာ်လီၤမၤတၢ်မၤလၢ သဝီကိညင်းသဝီန့ၣ်မး, ယကျဲလိၤက့လီၤ. ပလဲၤဒ်သိးသိးဝံၤလီၤယၤ. မ့ၢ်ဧါဖးလံ, နတဲနနုာ်လီၤမၤတၢ်မၤလၢကိညင်းသဝီတကပၤဧါ. ဒီး ကဲမ့ၢ်ကန့ၣ် ပလဲၤသကိးဒ်သိးသိးယၤ, ဘၣ်ကျဲယံၤဒီး. မောင်ချစ်တဂၤ အမူထီၣ်သ့လံအဃိသတးန့ၣ်နီၤ, တၢ်လၢအဝဲကူၣ်အၢကူၣ်သီဃာ်ဝဲဒၣ်ဖးလ့န့ၣ် အဝဲတနီၣ်ဘၣ်ဝဲဒၣ်ဒိၣ်ဒိၣ်လၢၤဘၣ်နီၤ. ခီပညီန့ၣ် ဒၣ်နမူၤထီၣ်ဘျီဒီး နဆိကမိၣ်တၢ်ကချုး ကိးထံၣ်ကိးမီလၢၤဝဲလဲၣ်တမ့ၢ်ဧါ. တချုးလၢအဝဲသ့ၣ်လဲၤဒံးဘၣ်န့ၣ် ဖးလ့န့ၣ် ကွၢ်ဝဲဒၣ်လၢ ပှၤဆါသံးကစၢ်အတံၤဖိလူၤအဟံၣ်ဒူၣ်ကပၤအံၤ အိၣ်ဝဲဒၣ်ဒီးဃဲဖးထီဆှီးလီၤသးတဘ့ၣ်န့ၣ်လီၤ. ဖးလ့န့ၣ် လဲၤဝဲဒၣ်လၢ အတံၤဖိလူၤအဒဲဒူၣ်ကပၤဒီး ဟံးန့ၢ်ဝဲဒၣ်အတံၤဖိလူၤဃဲဖးထီတဘ့ၣ်အံၤဘျီဒုန့ၣ်, တံၤဖိလူၤဧၢ, ယကလဲၤကၠီၤဆိနဃဲးတကၠိၢ်ဖိနီၤ, ယကလဲၤကၠီၤစုထံးခီၣ်ထံးအဂီၢ်တၢ်လီၤ. မ့ၢ်ဟးက့ၤမးယကဟးက့ၤဟ့ၣ်လီၤက့ၤနၤနီၤ. မုၢ်ဟါလီၤလံ, မ့ၢ်အဝဲသ့ၣ်စဲးအီၣ်ဝဲဒၣ်ယံာ်ထဲလဲၣ်တဒိၣ်ဘၣ်. ဖီၣ်ဟုလီၢ်လီၤသးကိာ်ဘိသၢဂၤအံၤန့ၣ် ဆ့ၣ်နီၤဝဲဒၣ်ကပံာ်ပံာ်ကပၢ်ပၢ်ဂၢၢ်ဂၢၢ်တဂၢၢ်ဂၢၢ်န့ၣ်လီၤ. ကလံၤဟဲထီၣ်တထံၣ်ဘၣ်တထံၣ်န့ၣ် ဘုထူၣ်သ့ၣ်တဖၣ်ဒံဝ့ၤဒံဝီၤဝဲဒၣ်ဒီး ဖျါဂ့ၤဒိၣ်မး. ကဲ သကိးသ့ၣ်ဧၢ, ပဟဲတုၤလၢပဆ့ၣ်နီၤဒီးတပျၢ်ဒ် မုၢ်လီၤနုာ်ညီမုၢ် ကိးညါတၢ်တခံးဒံးဘၣ်. ကဲ ပစံၣ်လီၤဖီၣ်အီၣ်ညၣ်ဝဲယၤအံၤ သုကွၢ်ပၠးဘၣ်န့ၣ်ဧါ, ပခူပာ်ကမါဖိတဖျၢၣ်အံၤ တကမၣ်ဘၣ်န့ၣ်ဧါ, ညၣ်အိၣ်ဒီဒူၣ်ညါ. မီၤဆ့ၣ်န့ၣ် အတဲဝဲဒၣ်ဒ်န့ၣ်ဝံၤဘျီဒုဒီး အဝဲစိလီၤသးဘျီဒုန့ၣ်နီၤ, အဝဲဘူးလီၤဝဲဒၣ်ညၣ်လၢကမါဖိတဖျၢၣ်အံၤပူၤန့ၣ်လီၤ. တ့ၢ်စွ့နာ်က့ၤသ့ၣ်န့ၣ် စိလီၤအခိၣ်ဒီးကွၢ်ဝဲဒၣ်မီၤဆ့ၣ်ဖီၣ်ညၣ်န့ၣ်လီၤ. ဖဲန့ၣ်အဆၢကတီၢ် ဃဲးကနၣ်ကပိာ်ထီၣ်ဝဲဒၣ်မျးတထံၣ်ဒီး မီၤဆ့ၣ်တဂၤ ကိးပသူကိးပတီၤထီၣ်ဝဲဒၣ်လၢအကလုၢ်ဖးဒိၣ်ဒီး လီၤရံးဝဲဒၣ်လၢကမါပူၤန့ၣ်လီၤ. မ့မ့ၢ်လၢတ့ၢ်စွ့ဟီဒုန့ၣ် တုၤလၢအထံၣ်ဒၣ်အံၤဘျီဒုဒီး တ့ၢ်စွ့တဂၤ စံၣ်ဟးထီၣ်ကွံာ်ဝဲဒၣ်လၢတၢ်ကရီပဲပီပူၤန့ၣ်လီၤ. မ့မ့ၢ်လၢဖးလ့ဟီဒုန့ၣ် လဲၤစံၣ်လီၤဝဲဒၣ်လၢကမါပူၤဒီး စဲးဆဲးကဒီးဝဲဒၣ် တ့ၢ်စွ့အသးနါပှၢ်တဃဲၤန့ၣ် တထံၣ်ဝံၤတထံၣ် တထံၣ်ဝံၤတထံၣ်န့ၣ်လီၤ. မီၤဆ့ၣ်, ကၠါကူလံၤ, ကၠါကူလံၤခွါ, မီၤဆ့ၣ်, နသံတထံၣ်ဧါ, နကစၢ်မၤတၢ်နကစၢ်န့ၣ် တအါယၤတကျၢၤသးဘၣ်နၤဒံးဘၣ်. ခီၣ်ထံးခါန့ၣ် ယပာ်လီၤသးလၢယတတဲလၢၤဘၣ်. ယပျၢ်နတၢ်ကမၣ်လီၤ. ဘၣ်ဆၣ်သနာ်က့နၤအံၤ တၢ်လီၢ်ဃၢၤကကးအံၤဟီမး သံဝံၤတထံၣ်ဧါ, ကၠါကူလံၤခွါ. ယတၢ်မဲာ်ဆှးဒီးနသးသမူန့ၣ် နလဲအီၤကဲတမ့ၢ်ဧါ, နခီလဲအီၤကဲတမ့ၢ်ဧါ, ကၠါကူလံၤခွါ သံဝံၤ, သံဝံၤ. ဖးလ့တဂၤ လၢတၢ်သူၣ်ဆါသးဆါပူၤန့ၣ် ဆဲးဝဲဒၣ် မီၤဆ့ၣ်အသးနါပှၢ်အဟၢဖၢတဃဲၤ တထံၣ်ဝံၤတထံၣ်, တထံၣ်ဝံၤတထံၣ်လၢ တၢ်သူၣ်ဆါသးဆါပူၤန့ၣ်လီၤ. မ့မ့ၢ်လၢမီၤဆ့ၣ်အသးသမူဒီးအသွံၣ်သ့ၣ်တဖၣ်အံၤဟီဒုန့ၣ် ယွၤလီၤဝဲဒၣ်လၢကမါဖိတဖျၢၣ်အံၤ အထံချၢးပူၤန့ၣ်လီၤ. ဒ်သိးဒီးယဃုသ့ၣ်ညါကွၢ် ယပာ်ဖှိၣ်က့ၤတၢ်ဂ့ၢ်တၢ်ကျိၤခဲလၢာ်ခဲဆ့န့ၣ် တၢ်ဂ့ၢ်သ့ၣ်တဖၣ်အံၤန့ၣ် ကဲထီၣ်သးကါန့ၣ်လီၤသရၣ်ဧၢ. ယဲလၢအဟံးန့ၢ်တၢ်ပနီၣ်အဒိဃာ်တၢ်ဂီၤတဂၤအံၤ ဟးက့ၤတီၣ်ထီၣ်ဝဲဒၣ်လၢလံာ်လၢလဲၣ်ဒီး ဟးက့ၤပာ်ဖျါထီၣ်က့ၤဝဲဒၣ်တၢ်မူးတၢ်ရၢ်သ့ၣ်တဖၣ် သက်သေထောက်ထား တၢ်အုၣ်ကီၢ်သ့ၣ်တဖၣ်ခဲလၢာ်ခဲဆ့ဒီး ခီဖျိလၢယမိၢ်တဲယၤ, ခီဖျိလၢယမိၢ်မၢယဟးက့ၤဒိးဖီၣ်လီၤယသးအဃိသတးဒီး ယဟးက့ၤဒိးဖီၣ်လီၤယသးလီၤ. ယမိၢ်တဲယၤလၢ နမၤဘူၣ်န့ၣ် နတူၢ်ကဘၣ်ဘူၣ်, မိၢ်အိၣ်ဖျဲၣ်လီၤနၤန့ၣ် ပိာ်ခွါလီၤ. လၢပဒိၣ်အလီၢ်ကွီၢ်မ့ၣ်ပူၤန့ၣ် တမ့ၢ်လၢနကပူၤဘၣ်ဖိခွါ. ခီဖျိလၢယမိၢ်တၢ်ကတိၤသ့ၣ်တဖၣ်, ယမိၢ်အတၢ်သိၣ်တၢ်သီယၤသ့ၣ်တဖၣ်အဃိသတးန့ၣ် ယဟးက့ၤဒိးဖီၣ်လီၤယသးလီၤ. မုၢ်နံၤတုၤဃီၤဝဲဒၣ်လၢ ပှၤကဆးလီၤအမံၤဒီး ပှၤကစံၣ်ညီၣ်ဝဲဒၣ်ဖးလ့န့ၣ်လီၤ. တၢ်မၤသံအမူး ဆဲးတုၤဒၣ်လဲာ်သံတသံဘၣ်တမံၤဆဲးအဃိသတးန့ၣ် အမူးခဲလၢာ်ခဲဆ့ တၢ်မၤနးနးကျံၤကျံၤဒီး ဘၣ်အိၣ်လၢထီၣ်ပူၤ ဘၣ်လီၤလၢထီၣ်ပူၤအနံၣ် 10. မ့ၢ်တၢ်တဲဖိတယုၢ်အံၤ ကတၢၢ်ဝဲဒၣ်ဖဲအံၤန့ၣ်လီၤ. စံးဘျုးဘၣ်ဒီပုၢ်ဝဲၢ်မိၢ်ပၢ်သရၣ်သမါပုၢ်ဒ့နီၢ်နီၢ်ကၠီကၠီ ကိးဒံနီၢ်ဂၤဒဲးလၢ ဒိကနၣ်ဒီးဟ့ၣ်ဂံၢ်ဟ့ၣ်ဘါ Rain Gold Karen Story Channel အံၤန့ၣ်လီၤ. ကစၢ်ယွၤကဆိၣ်ဂ့ၤနသုကိးဒံကိးဂၤဒဲးဒီး တၢ်ထံတၢ်တီကစၢ်ကဆိၣ်ဂ့ၤနသုကိးဒံနီၢ်ဂၤဒဲးန့ၣ်တက့ၢ်. ပကထံၣ်လိာ်ကဒီးသးလၢတၢ်တဲပူလၢအသီတယုၢ်ကဒီးနီၤ. နၤလၢအဂ့ၤ, နၤလၢမုာ်.